တဖၣ် တနၤညါ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်နီၤ, ကလဲၤဆူပှၤတိခိၣ်တဂၤ, တိခိၣ်တဂၤန့ၣ် ပကိးဝဲဒၣ်မံၤလၢကျၢၤဒိၣ်နီၤ, ကျၢၤဒိၣ်န့ၣ် အိၣ်ဝဲဒၣ်လၢ Melbourne နီၤ လၢကီၢ် Australia, ဆှၢဃီၤဝဲဒၣ်စ့လၢယ bank account ပူၤန့ၣ် 105,026 ဘး ဒီး 63 စတၢ်နီၤ, ခီဖျိလၢနုာ်လီၤလၢ bank account ဒီးစ့န့ၣ် ဟဲဝဲနုာ်ဝဲဒၣ်ခဲလၢာ်ခဲဆ့န့ၣ်လီၤနီၤ. စ့သ့ၣ်တဖၣ်အံၤန့ၣ်နီၤ ကျၢၤဒိၣ်မၢလီၤဃာ်ယၤတဲဝဲဒၣ် တိခိၣ်တခါန့ၣ်နီၤ မၢဟ့ၣ်မၤစၢၤဝဲဒၣ် KTG လၢကပှ့ၤကါအဂီၢ်န့ၣ် 50,000 နီၤ, ဝံၤဘျီန့ၣ် ခံခါတခါန့ၣ်နီၤ မၢမၤစၢၤဝဲဒၣ်တကွံထူ တၢ်ဆါဟံၣ်ကသံၣ်ပှ့ၤန့ၣ် 30,000 နီၤ, ဝံၤဘျီန့ၣ်ဒီးဆူမဲာ်ညါတခါကဒီးန့ၣ်နီၤ အဝဲဒၣ်စ့အိၣ်တ့ၢ်က့ၤဝဲဒၣ် 25,026 ဘး ဒီး 63 စတၢ်န့ၣ် အဝဲဒၣ်ဟ့ၣ်လီၤယၤ တဲဝဲဒၣ်လၢယ birthday အဂီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤ မ့ၢ်ဝဲဒၣ် ပဒီပုၢ်ဝဲၢ်ကျၢၤဒိၣ်နီၤ အိၣ်ဝဲဒၣ်လၢ Melbourne လၢကီၢ် Australia န့ၣ်လီၤ. တၢ်ဘျုးလီၤ. လဲၤဆူမဲာ်ညါတဂၤနီၤ, အအံၤတဂၤအံၤန့ၣ်နီၤ အဝဲဒၣ် ကိးဝဲဒၣ်အမံၤလၢ စ့လးဖီဖံ ဝံသးစူၤနီၤ, စ့လးဖီဖံ အိၣ်ဝဲဒၣ်တၢ်လီၢ်န့ၣ်လၢ New Bern လၢ North Carolina ကီၢ်အမဲရကၤန့ၣ်လီၤ. စ့လးဖီဖံဆှၢဃီၤဝဲဒၣ်စ့လၢယစုပူၤန့ၣ်နီၤ ခဲလၢာ်န့ၣ် 8562 ဘး, 8562 ဘး, ဒီးစ့သ့ၣ်တဖၣ်အံၤန့ၣ်နီၤ အဝဲဒၣ် မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ် KTG လၢကပှ့ၤကါအဂီၢ်န့ၣ် 7562 ဘး, 7562 ဘး, ဒီးစ့န့ၣ်အိၣ်တ့ၢ်က့ၤဝဲဒၣ်တမၢ အဝဲဒၣ်ဟ့ၣ်လီၤယၤ လၢတၢ်သူတၢ်စွဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် စ့လးဖီဖံ အိၣ်ဝဲဒၣ်လၢ New Bern လၢ North Carolina ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးလဲၤဆူမဲာ်ညါတဂၤကဒီးနီၤ, အအံၤတဂၤအံၤန့ၣ်နီၤ အဝဲဒၣ်ဆှၢဃီၤစ့ဖဲအပူၤကွံာ်မဟါတဟါတဘျီလံနီၤ, အအံၤတဝီန့ၣ် ဆှၢဃီၤကဒီးဝဲဒၣ်ဒီးတမူတကိးသ့ၣ်တဖၣ် ဘၣ်ဆၣ်နာ်က့ဒီးတၢ်တဝီညါအံၤ တပာ်ဖျါအမံၤအသၣ်နီတဂၤဘၣ်န့ၣ်လီၤ. တၢ်ဃိသတးန့ၣ် ဘၣ်ပာ်ဖျါထီၣ်န့ၢ်အီၤဒ်အံၤ, ပှၤလၢတပာ်ဖျါအမံၤဘၣ်သ့ၣ်တဖၣ် အိၣ်ဝဲဒၣ်လၢဝ့ၢ် Ringwood, လၢ Geelong, လၢ Bendigo, Melbourne ကီၢ် Australia, ဆှၢဃီၤဝဲဒၣ်စ့လၢယစုပူၤန့ၣ် 166,014 ဘး, 166,014 ဘးန့ၣ်လီၤ. ဒီးအဝဲဒၣ်စ့သ့ၣ်တဖၣ်အံၤန့ၣ် ပဒီပုၢ်ဝဲၢ်လၢတပာ်ဖျါမံၤဘၣ်တဒူၣ်အံၤန့ၣ် အဝဲဒၣ်မၢလီၤဃာ်ယၤ တဲဝဲမၢမၤစၢၤကဒီး တကွံထူတၢ်ဆါဟံၣ်ကသံၣ်ပှ့ၤကဒီးဖဲန့ၣ်န့ၣ် 130,000, 130,000 ဝံၤဘျီန့ၣ် အစ့န့ၣ်အိၣ်တ့ၢ်က့ၤဝဲဒၣ် 36,014 ဘးန့ၣ် အဝဲဒၣ်ဟ့ၣ်လီၤကဒီးယၤ ခဲလၢာ်ခဲဆ့န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်လၢအိၣ်ဝဲဒၣ်လၢဝ့ၢ် Ringwood, လၢ Geelong, လၢ Bendigo အဃိသတးဒီးစံးဘျုးစံးဖှိၣ်ဘၣ်အသုဝဲသ့ၣ်တဖၣ်ဒိၣ်မးန့ၣ်လီၤ. တၢ်ဘျုးလီၤ. ဒီးလဲၤဆူမဲာ်ညါတဒူၣ်ကဒီး အအံၤတဂၤအံၤန့ၣ် ပကိးဝဲဒၣ်အမံၤလၢ သ့ထူ, သ့ထူန့ၣ် အိၣ်ဝဲဒၣ်လၢ Wheaton လၢ Illinois ကီၢ်အမဲရကၤ, ဆှၢဃီၤဝဲဒၣ်စ့လၢယစုပူၤန့ၣ် 30,047 စတၢ်, 30,047 စတၢ်, အ 47 စတၢ်ခါန့ၣ် ယလဲၤထုးထီၣ်တန့ၢ်ဘၣ်နီၤ, ယန့ၢ်ဝဲဒၣ်စ့ 30,000 တီတီလီၤ. ဝံၤဘျီန့ၣ်ဒီး စ့သ့ၣ်တဖၣ်အံၤနီၤ ပှၤလၢအဘၣ်မူဘၣ်ဒါန့ၣ်ဒီး အဝဲဒၣ်တဲယၤဒ်အံၤ တဲဝဲဒၣ်နီၤ စ့ 30,000 အကျါန့ၣ်ဒီး မ့ၢ်အဲၣ်ဒိးဟံးန့ၢ် coffee အပှ့ၤဒီးဟံးန့ၢ်သ့ တဲဝဲဒၣ်. အဃိသတးဒီး တၢ်ပှၤကလုၢ်တလီၤဘၣ်ဒီးဝံသးစူၤလီၤ, ဟံးတဘူၣ်ဘၣ်. အဃိသတးဒီးစ့ 30,000 အံၤန့ၣ် အဝဲဒၣ်မၤစၢၤဝဲဒၣ်လၢ KTG ကပှ့ၤကါအဂီၢ်ခဲလၢာ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်သ့ထူ အိၣ်ဝဲဒၣ်လၢ Wheaton လၢ Illinois ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးလဲၤဆူမဲာ်ညါ ဒီးအကတၢၢ်တဒူၣ်, အအံၤတဒူၣ်န့ၣ် ဟဲဂၤအါတစဲးဖိ, ဟဲဂၤအါတစဲးဖိ, အဝဲဒၣ် ကိးလီၤအသုဝဲကရူၢ်သ့ၣ်တဖၣ်န့ၣ် အမံၤဒ်အံၤ, ကညီဖိလၢ USA Utica State ဆှၢဃီၤတၢ်မၤစၢၤဆူ ဒုၣ်ဒါမၤသံပှၤသၢဂၤ အဟံၣ်ဖိဃီဖိအဂီၢ်, မၢလီၤဃာ်အကွဲးဃာ်ဝဲဒၣ်အမံၤအသၣ်ဒ်န့ၣ်, ဒီးပှၤမၤစၢၤတၢ်တိခိၣ်တဂၤန့ၣ် အမံၤဝဲဒၣ်လၢမူဒိၣ်, မၤစၢၤဝဲဒၣ် 50, အအံၤတဂၤအံၤန့ၣ် အိၣ်ဝဲဒၣ်လၢ ထံသဒီၣ်ထၣ် လၢသုးက့တၢတကပၤတဲဝဲ, ဘၣ်ဆၣ်နာ်က့ဒီးန့ၣ်ဒီး စ့သ့ၣ်တဖၣ်အံၤန့ၣ် ကဲဝဲဒၣ်လၢအမဲရကၤအစ့လီၤနီၤ. အခီပညီအဟံၣ်ဃီလၢညါမ့ၢ်နီၤ အိၣ်ဝဲဒၣ်လၢထံသဒီၣ်ထၣ်ပာ်ဖျါဝဲဒၣ်ဒ်န့ၣ်နီၤ. ဒီးခံဂၤတဂၤန့ၣ် မ့ၢ်ဝဲဒၣ်လၢအဲၣ်မူနီၤ မၤစၢၤဝဲဒၣ် 20 အိၣ်စ့ၢ်ကီးလၢထံသဒီၣ်ထၣ်သုးက့တၢစ့ၢ်ကီးန့ၣ်လီၤ. သၢဂၤတဂၤန့ၣ် လီၤအဲၣ်ဒါနီၤ မၤစၢၤဝဲဒၣ် 20 အအံၤတဂၤန့ၣ် အိၣ်ဝဲဒၣ်လၢ Utah နီၤ state န့ၣ် Utah, လွံၢ်ဂၤတဂၤန့ၣ် နီၢ်ကလိ မၤစၢၤဝဲဒၣ် 20 အိၣ်စ့ၢ်ကီးလၢ Utah, ယဲၢ်ဂၤတဂၤန့ၣ် တံဒါဘုး မၤစၢၤဝဲဒၣ် 25 dollar န့ၣ်မ့ၢ်နီၤ အိၣ်စ့ၢ်ကီးဝဲဒၣ်လၢ Utah န့ၣ်လီၤ. ဒီးဃုဂၤတဂၤန့ၣ် သရၣ်မုၣ်အဲၣ်စ့ ဒီးဖုထိၣ်ခ့ အပှၤဟံၣ်ဖိဃီဖိနီၤ မၤစၢၤဝဲဒၣ် ခံပီၢ်ဖဲန့ၣ်န့ၣ်နီၤ ခံပီၢ်, ဝံၤဘျီန့ၣ်နွံဂၤတဂၤန့ၣ် အကတၢၢ်တဂၤန့ၣ်ဒီး သလ့ၤဖီကဘိၣ်ဝါပၤ, သလ့ၤဖီကဘိၣ်ဝါပၤ မၤစၢၤကဒီးဝဲဒၣ်ဖဲန့ၣ် 50 နီၤ အိၣ်စ့ၢ်ကီးဝဲဒၣ်လၢ Utah န့ၣ်လီၤ. ခဲလၢာ်န့ၣ်ဒီး ပာ်ဖှိၣ်န့ၢ်ဝဲဒၣ်သၢပီၢ် 85 dollar နီၤ န့ၢ်ဝဲဒၣ်လၢစ့ယိၤန့ၣ်ဒီး 1879 ဘးဒီး 21 စတၢၣ်နီၤ 21 စတၢၣ်ခါန့ၣ်ဒုး အဝဲဒၣ်ယလဲၤထုးထီၣ်တန့ၢ်ဘၣ်နီၤ န့ၢ်ဘၣ်ဝဲဒၣ် 1879 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤတီခိၣ်ရိၣ်မဲလၢတၢ်ဆှၢစ့တဘျီညါအံၤန့ၣ်နီၤ မၢလီၤဃာ်ယၤတဲဝဲဒၣ်နီၤ မၢဟ့ၣ်လီၤဝဲဒၣ်နီၢ်မုၢ်နီၤအပှၤဟံၣ်ဖိဃီဖိန့ၣ် 40000, 40000, ဝံၤဘျီခံခါတခါန့ၣ် မၢဟ့ၣ်လီၤဝဲဒၣ်စီၤသဲးမံအပှၤဟံၣ်ဖိဃီဖိန့ၣ် 30000, ဒီးသၢခါတခါန့ၣ် မၢဟ့ၣ်လီၤမၤစၢၤဝဲဒၣ်စီၤအိၣ်မူအပှၤဟံၣ်ဖိဃီဖိန့ၣ် 30000, ခဲလၢာ်န့ၣ်ကဲဝဲဒၣ်စ့တကလးတီတီန့ၣ်လီၤ. ဝံၤဘျီန့ၣ်ဒီးစ့အိၣ်တ့ၢ်က့ၤဝဲဒၣ် 879 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်လၢအိၣ်ဝဲဒၣ်လၢ Utah လၢကီၢ်အမဲရကၤသ့ၣ်တဖၣ် ပာ်ဖှိၣ်ထီၣ်အသးမၤစၢၤဝဲဒၣ် ပပှၤကလုာ်ပပှၤကညီသၢဂၤလၢပယီၤခးသံအီၤ အဒူၣ်ဖိထၢဖိန့ၣ်လီၤ. ဒီးစ့သ့ၣ်တဖၣ်အံၤ လၢဂီၤန့ၣ်ဒီး ယကဆှၢခိၣ်ခံထီၣ်ကဒါက့ၤလၢဝ့ၢ်ကံၢ်မဲ ခီဖျိလၢပှၤဘၣ်မူဘၣ်ဒါ လၢကက့ၤဝဲဒၣ် လၢတၢ်လီၢ်တၢ်ကျဲလၢပှၤသၢဂၤအဟံၣ်အံၤန့ၣ် အိၣ်ဝဲဒၣ်လၢဝ့ၢ်ကံၢ်မဲဆၢကတီၢ်ခါအံၤ အဃိသတးဒီးလၢဂီၤ ယကဆှၢထီၣ်န့ၢ်က့ၤစ့တခါအံၤလၢဝ့ၢ်ကံၢ်မဲအပူၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်လၢမုၢ်တနၤညါအံၤန့ၣ်လီၤ. အဃိသတးဒီးလဲၤကဒါက့ၤလၢတၢ်ပာ်ဖှိၣ်တစဲးဖိ ပာ်ဖှိၣ်ကဒါက့ၤလၢအဝဲဒၣ်စ့ လၢကပှ့ၤ KTG ကါအဂီၢ်န့ၣ် တနံၤညါဒီးဒိးန့ၢ်ဘၣ်ဝဲဒၣ် 50000 တခါ, 70562 ဘးတခါ, ဒီး 30000 တခါ, အဃိသတးဒီးန့ၣ် ခဲလၢာ်ခဲဆ့ စ့အိၣ်လၢယစုပူၤ လၢ KTG ကပှ့ၤကါအဂီၢ်န့ၣ် န့ၢ်ဝဲဒၣ်စ့ 5062038 ဘး, 5062038 ဘးလံန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. လါတလၢာ်ဒံးဘၣ် အိၣ်တ့ၢ်ဒံးစှၤသီက့ၤလီၤ. အဃိသတးဒီးဒ်သိးဒီးပှၤပာ်ပနီၣ်ဃာ်ဝဲဒၣ်အသိးလၢလါလၢာ် ကပတုာ်က့ၤတၢ်တူၢ်လိာ်အဃိသတးဒီး ဘိးဘၣ်သ့ၣ်ညါတမူတကိးသ့ၣ်တဖၣ် လၢ မ့ၢ်အဲၣ်ဒိးမၤစၢၤ မၤစၢၤသ့ဒံး, မ့ၢ်တမၤစၢၤဘၣ်ဃီဒီး အသ့လီၤ ဘၣ်တၢ်နီတမံၤဘၣ်နီၤ. အဃိသတးဒီးစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ်စ့တၢ်ပာ်ဖျါဒီးတခါဒံးစ့လၢအဝဲဒၣ်တကွံထူ အတၢ်ဆါဟံၣ်ကသံၣ်ပှ့ၤအဂီၢ်န့ၣ်ဒီး န့ၢ်ဘၣ်ဝဲဒၣ်တိာ်ခိၣ်တဝီန့ၣ် တကလး, ဝံၤဘျီန့ၣ်ဒီး န့ၢ်ဘၣ်ကဒီးဝဲဒၣ် 30000 လၢပဒီပုၢ်ဝဲၢ်ကျၢၤဒိၣ် ဝံၤဘျီန့ၣ်ဒီး န့ၢ်ဘၣ်ကဒီး ဖဲမုၢ်ကၢၤန့ၣ်ဒီး တကလး 30000 ကဒီး အဃိသတးဒီး န့ၢ်ဝဲဒၣ်စ့ 2060000 လံ, 2060000 လၢတကွံထူ တၢ်ဆါဟံၣ်ကသံၣ်ကသီပှ့ၤအဂီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. တနၤညါကပာ်ဖျါထီၣ်ဆိပာ်စၢၤပှဲၤအံၤလီၤ.